KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံးဝ့ၢ်ပူၤ သုးကီၣ်ကးဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဘၣ်သဂၢၢ်ခးလိာ်သးတဖၣ်ကဲထီၣ်ဒံးဝဲအဖၢမုၢ်ဒီး ကမျၢၢ်အိၣ်ဟံၣ်ဃီတနီၤ မ့ၣ်အူအီၣ်ဟးဂီၤကွံာ်ကဒီးဝဲအဂ့ၢ် တၢ်သ့ၣ်ညါဘၣ်လၢ လီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်အပူၤန့ၣ်လီၤ. စးထီၣ်ဖဲလါဖ့ၤဘြူၤအါရံၤ 13 သီအနံၤ ဂီၤအဆၢကတီၢ် ကီးတရံးဝ့ၢ် နီၣ်ဂံၢ် 7 ကဝီၤဒ့ ကီၢ်ရ့ၣ်ဝဲၤဒၢးအကပၤ သုးကီၣ်ကးဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ ခံခီခံကပၤ တၢ်ဘၣ်သဂၢၢ်ခးလိာ်သးတဖၣ်ကဲထီၣ်ဝဲဘၣ်ဆၣ် မ့မ့ၢ်ခံခီခံကပၤတၢ်ဘၣ်ဒိဘၣ်ထံးတခီ တၢ်တသ့ၣ်ညါလီၤတံၢ်ဒံးဘၣ်. တၢ်ဒုးအပူၤဖဲဂီၤ 11 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် နီၣ်ဂံၢ် 2 ကဝီၤဒ့ ဝ့ၣ်ကၠံ တမးယမးကိမူထီၣ်တကပၤ ဒီးတီၣ်စိတိၤအကပၤ ဘယ့နီၣ်ကျဲမုၢ်အဖီခိၣ် ကမျၢၢ်အိၣ်ဟံၣ်တစှၤန့ၣ်ဃုဖျၢၣ် မ့ၣ်အူအီၣ်ဟးဂီၤကွံာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤကဝီၤကးတံာ်ဒုးဝဲ ကီးတရံးဝ့ၢ်ဝံၤ သုးကီၣ်ကးတကပၤစ့ၢ်ကီး ဝ့ၢ်သုတလီအဂီၢ် ဖဲလါဖ့ၤဘြူၤအါရံၤ 7 သီအနံၤန့ၣ် မၤပှဲၤအါထီၣ်ဝဲအသုးဂံၢ်ဘါ 200 ဃၣ်ဃၣ်လၢတလၢကီၢ်စဲၣ်တဆီဝံၤအလီၢ်ခံ ခံခီခံကပၤတၢ်ဒုးတဖၣ်ကဲထီၣ်ဝဲန့ၣ်လီၤ. တၢ်ဒုးတၢ်ယၤတဖၣ်အဃိ လီၢ်ကဝီၤကမျၢၢ်တဖၣ် ဃ့ၢ်ပူၤဖျဲးအသးအကတီၢ် ကီးတရံးဝ့ၢ်ပူၤ ကမျၢၢ်အိၣ်ဟံၣ်ဃီတဖၣ်အံၤ မ့ၣ်အူအီၣ်ဟးဂီၤကွံာ်ဝဲကိးမုၢ်နံၤဒဲးဝံၤ တကးဘၣ်သုးကီၣ်ကးအသုးစ့ၢ်ကီး ခးလီၤကျိဖးဒိၣ်တဖၣ်လၢဝ့ၢ်ပူၤတဖၣ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤကမျၢၢ်တဖၣ်အအိၣ်န့ၣ်လီၤ. တၢ်ဒုးတဖၣ်လၢအယံာ် 2 လါဘျဲၣ်အပူၤ ကီးတရံးလီၢ်ကဝီၤကမျၢၢ် 30000 ဘျဲၣ် ဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးအသးဝံၤ ပှၤဃ့ၢ်သုးပှၤလၢအိၣ်ကမှံဖိတဖၣ်အဂီၢ် လိၣ်ဘၣ်ဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အဂ့ၢ် KNU ဒူပျၢ်ယၤကီၢ်ရ့ၣ် ဒုးသ့ၣ်ညါဃာ်ဝဲန့ၣ်လီၤ.